Hello, hello. Hello, hello. ဖုကစၢၢ်ဟဲလံနီၤ ထံၣ်ညါအံၤ, ဖုကစၢၢ်ဟးတိၢ်ပျိၢ်ဘျဲ ဟးက့ၤတုၤလံ ထံၣ်ညါအံၤ, လဲၤလံဧါ. Okay. လဲၤလံနီၤ, တၢ်အိၣ်ဆၢဂ့ၤဆၢဝါဘၣ်ယပှၤကလုာ်ခဲလၢာ်, ပှၤကလုာ်လၢကီၢ်ပူၤကီၢ်ချၢ, ဒီးထံလီၢ်ကီၢ်ပူၤသ့ၣ်တဖၣ်နီၤ, တၢ်အိၣ်ဆၢဂ့ၤဆၢဝါဘၣ်သုလီၤ. အဃိန့ၣ် မ်တၢ်ထံၣ်တၢ်တီကအိၣ်ဒီးယပှၤကလုာ် ကိးဆၢကိးကတီၢ်ဒဲး ကပူၤဖျဲးထီၣ်ဒီးတၢ်ကီတၢ်ခဲ, တၢ်သူၣ်အုးသးအုး, တၢ်သံဆူၣ်သံကၠီၤသ့ၣ်တဖၣ်န့ၣ် မ့ၢ်ယတၢ်ဆၢဂ့ၤဒီး ယတၢ်ဆၢမုၢ်လၢ်လၢကစၢ်ယွၤကမၤပူၤမၤဖျဲးသုန့ၣ်လီၤ. အံၤတဂီၤညါအံၤ, တနံၤညါအံၤ, တၢ်တဟါညါအံၤမ့ၢ်လံမး, အဃိန့ၣ် ဖဲယဟးအဆၢကတီၢ်န့ၣ် ယလဲၤလၢ DC, လဲၤလၢ DC ဝံၤ ယလဲၤထီၣ်လၢ New York, လဲၤလၢ New York State လၢ Buffalo လၢဝဲကၠီဒုနီၤ, ဟးတလံတလဲၣ်လီၤ, လဲၤတုၤလၢ Canada. အဃိန့ၣ် လဲၤတုၤလၢ Canada ကီၢ်ဆၢ ဟးလိာ်ကွဲ, ဒီးမုာ်မး, အိၣ်ကီၢ်အမဲရကၤအံၤ အနံၣ်ယံာ်လါထၢ, ဘၣ်ဆၣ်သနာ်က့ တဟးလိာ်ကွဲနီတဘျီဘၣ်. အဃိဒီး တၢ်တနံၣ်ညါအံၤဒီး လီၤဘၣ်လီၤဒီး လၢတၢ်ဆိၣ်ဂ့ၤဆိၣ်ဝါဖီခိၣ်ဒီး တိၢ်လိာ်သးဒီးဖိသၣ်တဖှဲးဒီးအဃိန့ၣ် ကွဲထီၣ်လိာ်သးဒီး ပဒံလီၤ, ဟးလိာ်ကွဲ, ဒီးဟးဒီးမုာ်သူၣ်မုာ်သးဒိၣ်မး, သူၣ်ခုသးခု, အိၣ်လၢကီၢ်အမဲရကၤခၢၣ်သး လဲၤထီၣ်လၢကီၢ်အမဲရကၤမုၢ်ထီၣ်တကပၤ တုၤလၢ New York လၢပီၣ်လဲၣ်နံၤမတၤနံၤနီၤ, သးခုဒိၣ်မး. အဃိန့ၣ် လၢတၢ်သးခုအဖီခိၣ်န့ၣ် တၢ်သးတမုာ်ဘၣ်နာ်က့အိၣ်စ့ၢ်ကီး, ခီဖျိလၢတၢ်သးခုအိၣ် တၢ်သးတမုာ်အိၣ်အဃိန့ၣ် okay ယအဲၣ်ဒိးတဲဒၣ်တစဲးဖိနၤ, နာ်က့န့ၣ် တမ့ၢ်လၢယတဲထီဒါက့ၤယပှၤကလုာ်ဒီး ယတဲအ့ၣ်လိာ်က့ၤယပှၤကလုာ်ဒုတမ့ၢ်ဘၣ်နီၤ. အဝဲန့ၣ် ယအဲၣ်ဒိးတဲတၢ်ကတိၤဖိရှဲရှဲဖိလီၤ. ဖဲယဟးဆၢကတီၢ်န့ၣ် ပှၤဆှၢန့ၢ်ယၤ video file ဒုးအါဘ့ၣ်ဆါမး, ပှၤဆှၢန့ၢ်ယၤ video file အါဘ့ၣ် မုာ်မုာ်ခွါခွါကယၢ်ပာ်လီၤ. လၢပလဲၤလၢ DC တဂီၤန့ၣ်ဒီး ပဘူၣ်ဘါကိတိာ်ခိၣ်ကျၢၢ်န့ၣ်ဒီး ပာ်ဖျါထီၣ်ဝဲဒၣ်လၢ 2026 န့ၣ် ပကမၤက့ၤ ကညီတၢ်သဘျ့မုၢ်နံၤလီၤ. ပတမၤလၢကညီတၢ်ပၢၢ်ဆၢမုၢ်နံၤလၢၤဘၣ်. အဝဲတဲဝဲဒ်န့ၣ် ဒီးဖဲဘၣ်န့ၣ် ဖိဒံဖိသၣ်လၢတနၢ်ပၢၢ်ထံရူၢ်ကီၢ်သဲးဒီး တနၢၤထံရူၢ်ကီၢ်သဲးဒီး တမၤလိဘၣ် ကညီ history ဒီး ကညီတၢ်စံၣ်စိၤတဲစိၤ, ကညီအတၢ် ခီပညီ history တၢ်စံၣ်စိၤတဲစိၤမ့ၢ်နီၤ, ကညီအတၢ်စံၣ်စိၤတဲစိၤ ဒီးကညီအတၢ်ဒါလီၤကျဲသနူသ့ၣ်တဖၣ်ဘၣ်ဒီး ဖဲဘၣ်န့ၣ် ထံၣ်လၢပှၤဆှၢန့ၢ်ယၤန့ၣ် ပှၤထီဒါအိၣ်အါမး တၢ်တခါခံးဘၣ်ယၤတၢ်ဒုးဒီး ပှၤထီဒါအိၣ်အါမး ဘၣ်ဆၣ်သနာ်က့န့ၣ် ပှၤထီဒါအိၣ်သနာ်က့ တၢ်တရၢန့ၣ်အိၣ်ဒီးအမိၢ်လံၤမိၢ်ပှၢ်လီၤနီၤ. အဝဲဒၣ်ပကိတိာ်ခိၣ်ကျၢၢ် တချုးလၢရၤလီၤဝဲဒီးပာ်ဖျါဝဲဒံးဘၣ်န့ၣ် ပဝဲဒၣ် ပ KTLA ကီၢ်သူလ့ၤ ပဒိၣ်ဒီးကီၢ်သူလ့ၤအသုးမုၢ်ဒိၣ်သ့ၣ်တဖၣ်, ကီၢ်သူလ့ၤအသုးမုၢ်ဒိၣ် စးထီၣ်လၢသုးက့ခိၣ် ကမံးတံာ်, ကမံးတံာ်သ့ၣ်တဖၣ်န့ၣ် မ့ၢ်ဒၣ် committee မ့ၢ် ထီဘိကမံးတံာ်သ့ၣ်တဖၣ်, လီၢ်ခၢၣ်သးထီဘိကမံးတံာ်သ့ၣ်တဖၣ်ဒီး ပအိၣ်ဖှိၣ်တၢၣ်ပီၣ်တဲသကိးလီၤပသး, ပကဘၣ်မၤက့ၤတၢ်အခီၣ်ထံး, ပကဘၣ်ဃုက့ၤတၢ်အခီၣ်ထံးဒီး ပကဘၣ်မၤဖျါထီၣ်က့ၤတၢ်အခီၣ်ထံးန့ၣ်, အဝဲန့ၣ်ဖဲဘၣ်န့ၣ်န့ၣ် ပအိၣ်ဖှိၣ်ဒီးပဆၢတဲာ်, ပဆၢတဲာ်ဝဲဒၣ်လၢ 2026 အံၤန့ၣ် လါ January 5 သီန့ၣ် ပကမၤက့ၤဝဲဒၣ် တၢ်သဘျ့မုၢ်နံၤလီၤန့ၣ် အဝဲန့ၣ် တမ့ၢ်လၢတၢ်အဝဲန့ၣ်မ့ၢ် KTLA ဒီး KTL ဒုးအိၣ်ထီၣ်တၢ်အသီတမ့ၢ်ဘၣ်နီၤ, အဝဲန့ၣ်မ့ၢ်တၢ်အလီၢ်လံၤတခါလၢ ပှၤမၤဝဲတဘူၣ် ပှၤမၤဝဲတဘၣ် ပှၤမၤဝဲတဖျိ ပှၤမၤဝဲတဖျါ ဒီးပှၤမၤတသ့မၤတဘူၣ်ဘၣ်တခါန့ၣ် အိၣ်တီၢ်ဝဲဒၣ် ဖဲဘၣ်န့ၣ်န့ၣ် အနံၣ် 70 ဘျဲၣ်, တၢ်တမၤဖျါနီတဘျီဘၣ်, တၢ်မၤသီၣ်တဘူၣ်ဘၣ်, စးထီၣ်လၢ စးထီၣ်လၢအဝဲ ပကတဲဒၣ်လဲာ် ပှၤသ့ၣ်တဖၣ်လၢအက့ၤမၤသကိးဝဲဒၣ်ဒီးဒုၣ်ဒါ, အဃိန့ၣ် ယအဲၣ်ဒိးတဲသုရှဲရှဲဖိတခါ, ပှၤလၢအက့ၤမၤသကိးတၢ်ဒီးဒုၣ်ဒါဒီး ဟ့ၣ်လီၤအးလီၤအသးလၢဒုၣ်ဒါစုပူၤန့ၣ် နီၣ်ဂံၢ်တၢန့ၣ် ပဖုစၣ်ဖိသ့ၣ်နီၤ, နီၣ်ဂံၢ်ခံန့ၣ် ပဖုဟဲထၢၣ်သးမှ့, နီၣ်ဂံၢ်သၢန့ၣ် ပဖုမူတူနီၤ, အဃိန့ၣ် ပှၤသ့ၣ်တဖၣ်အံၤန့ၣ် တပာ်လီၤတၢ်စုကဝဲၤဘၣ်ဆၣ်သနာ်က့န့ၣ် မ့ၢ်ပှၤလၢအက့ၤအးလီၤအသးဒီး မီၤစိရိၤ ဒီးလူၤထွဲမီၤစိရိၤသ့ၣ်တဖၣ် အတၢ်ဘျၢသဲစးအခံခဲလၢာ်လီၤ. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်, အဃိန့ၣ် တၢ်ပၢၢ်ဆၢအံၤန့ၣ် KNU အတၢ်လီၤပှီၤအံၤန့ၣ် လၢအပူၤကွံာ်န့ၣ် ယတဲလီၤ, KNU အတၢ်လီၤပှီၤဝဲအံၤန့ၣ် ဝီဝဲဒုး သုးက့နွံဘ့ၣ် ကီၢ်ရ့ၣ်နွံဘ့ၣ်ဒုးတဲာ်, ဒီးတလၢ်ကၢ်ဒီးတဲာ်လီၤ. ဒုၣ်ဒါဃီန့ၣ် မၤဝဲဒၣ် တစ်ချက်ခုတ်သုံးချက်ပြတ်, တစ်ချက်ခုတ်သုံးချက်ပြတ် အီၤန့ၣ် နီၣ်ဂံၢ်တၢတထံၣ်န့ၣ် မၤဝဲဒ်လဲၣ်. နီၣ်ဂံၢ်တၢတထံၣ်န့ၣ် အဝဲထုးဝဲဒၣ်လၢအထၢပူၤ, ပှၤလၢပိာ်ခံသ့ၣ်တဖၣ်ဒုး ပိာ်ခံလီၤ. ပှၤခံဒူၣ်တဒူၣ်န့ၣ် အတၢ်ဝဲတလိၤညါဘၣ်, ပိာ်ခံတသ့ဘၣ်, ပဘၣ်ဒုးလီၤ, ဒုးလီၤ. နီၣ်ဂံၢ်သၢတဒူၣ်န့ၣ် မၤဝဲဒ်လဲၣ်. တၢ်တခါအံၤဒုးဘျုးတအိၣ်လၢၤဘၣ်. က့ၤအိၣ်လၢဟံၣ်မၤသၣ် ဒီးက့ၤအိၣ်လၢဟံၣ်ဒီဒူၣ်လံ, စံၣ်ဖျိးဒီဒူၣ်လံ. သနာ်က့န့ၣ် လၢကစၢ်တၢ်ဆိၣ်ဂ့ၤဆိၣ်ဝါဖီခိၣ်န့ၣ် ကဲထီၣ်သးဒ်လဲၣ်. ကဲထီၣ်သးလၢပယီၤဖိသကိး ပယီၤဖိအ့ၣ်လိာ်သးနၤဧၢ, အဃိန့ၣ် ပယီၤဖိသကိး ပယီၤဖိအ့ၣ်လိာ်သးဝဲ ပှဲၤကၠါဝဲနၤ, ပှဲၤကၠါဘျီ KNU အတၢ်လီၤပှီၤန့ၣ် ဟဲတမူထီၣ်ကဒါက့ၤဝဲ. ပယီၤဖိရၢမ့ၢ်တအ့ၣ်လိာ်သးဘၣ်န့ၣ် န KNU အတၢ်လီၤပှီၤဝဲအံၤ နကိးလိာ်သးတဟူလၢၤဘၣ်. အဝဲန့ၣ် တဂၤလွဲၤလၢအကျိၤန့ၣ် နကိးလိာ်သးတဟူလၢၤ. အဃိန့ၣ် ယအဲၣ်ဒိးတဲဟူဘၣ် ယပှၤကလုာ်လၢမုၢ်မဆါတနံၤညါအံၤနီၤ. အဃိန့ၣ် ဘၣ်ဃးတၢ်ဂ့ၢ်ဝဲအံၤ, တၢ်ဂ့ၢ်လၢအဘျးစဲသးလၢ ပဖုကိတိာ်ခိၣ်ကျၢၢ်, ပဖုဘူၣ်ဘါကိတိာ်ခိၣ်ကျၢၢ် ပာ်ဖျါထီၣ်လၢ December ဟါဂီၤန့ၣ်, 2026 အံၤ ပကလဲၤက့ၤလၢ ပကမၤက့ၤ ကညီနံၤသဘျ့လီၤ. ကညီနံၤသဘျ့မုၢ်နံၤ, တခီမ့ၢ်လၢပှၤစးထီၣ်ကွဲးပာ်ဝဲဒၣ်ကညီနံၤသဘျ့မုၢ်နံၤန့ၣ်, အဃိန့ၣ် ယအဲၣ်ဒိးတဲသုတစဲးနီၤ, ဖဲ 1948 န့ၣ် January 4 သီန့ၣ် ပယီၤမၤဝဲဒၣ် လွတ်လပ်ရေးနေ့ နီၤ, ပယီၤမၤဝဲလွတ်လပ်ရေးနေ့ ဖဲဘၣ်န့ၣ်န့ၣ် ဖဲဘၣ်န့ၣ် ပပှၤကညီ ပခိၣ်ပနၢ်ရၢတတူၢ်လိာ်ဘၣ်, ပခိၣ်ပနၢ်ရၢတတူၢ်လိာ်ဘၣ်အဃိန့ၣ်, နာ်က့ယဲယတချုးန့ၢ်ဒံးက့ၤဘၣ်နီၤ ခါဖဲဘၣ်န့ၣ်, ပခိၣ်ပနၢ်ရၢတတူၢ်လိာ်ဘၣ်န့ၣ် အဝဲသ့ၣ် တတူၢ်လိာ်ဝဲဘၣ်ဘျီ အဝဲ January 5 သီန့ၣ် ပခိၣ်ပနၢ်ရၢအံၤမၤက့ၤဝဲဒၣ်တၢ်သဘျ့မုၢ်နံၤဖဲ အ့စ့ၣ်, ဝ့ၢ်တကူၣ်အ့စ့ၣ်န့ၣ်, အဝဲန့ၣ် ဘၣ်ဃးလၢ လွတ်လပ်ရေးနေ့ နီၤ, ကညီနံၤသဘျ့ဝဲန့ၣ် ကညီတၢ်သဘျ့မုၢ်နံၤနီၤ, အဃိန့ၣ်တိၢ်နီၣ်န့ၣ်နီၤ ဖိသ့ၣ်လံၤသ့ၣ်, ပမ့ၢ်ကနၣ်လၢပှၤ အိၣ်စှၤဒံစှၤဂၤဒုး နကွၢ်ဃီၤမဲာ်တၢ်နသ့ၣ်ညါလီၤဒီး ပှၤရဲၣ်တမၤလိဘၣ်ထံရူၢ်ကီၢ်သဲး ကညီဂ့ၢ်ဝီဘၣ်န့ၣ် ပကွၢ်ဃီၤပသ့ၣ်ညါတကဲလၢာ်ဒီး အဃိန့ၣ် ဟးတဲတယူၤဝဲကီးတလံတလဲၣ်ဘျီ နကွၢ်ဃီၤ တၢ်အၢထီၣ်နၤနမၤတဘၣ် တၢ်ဒၣ် နမ့ၢ်တဲလၢပယီၤဒီး ပှၤတခါတဲဒၣ်လၢပှၤကညီလီၤဒီး အဃိန့ၣ် နမၤတဘၣ်ဒီး န နဘၣ်ကနၣ်ဝဲယၤန့ၣ် ပှၤဆှၢနၤဘျီ နဘၣ်ကနၣ်ဝဲယၤန့ၣ်, အဃိန့ၣ် တနံၤညါယအဲၣ်ဒိးရှဲပၠးက့ၤ တၢ်ဂ့ၢ်ဝဲန့ၣ်, နာ်က့န့ၣ် တချုးယရှဲတၢ်ဂ့ၢ်ဝဲဘၣ်န့ၣ် ယထံၣ်လၢသရၣ်မုၣ်ကညီဖီပာ်ထီၣ်ဝဲ တခါလံနီၤ, ယရှဲဂၤတၢ်အိၣ် သုလဲၤကွၢ်ဖဲ ယ feed ခံန့ၣ်, လဲၤကွၢ်ဖဲယ feed ခံန့ၣ်, ဆီၣ်လီၤဖဲအဝဲတဲဝဲန့ၣ် ဒီးလဲၤဖးကွၢ်, အိၣ်ခဲလၢာ်လီၤ. အိၣ်ခဲလၢာ်လီၤ ပယီၤကျိာ်, ပှၤကညီကျိာ်, ကီၤလၤဝါကျိာ်စ့ၢ်ကီးအိၣ်ဒၣ်လဲာ်, နာ်က့ကီၤလၤဝါကျိာ်ဟီန့ၣ် မ့ၢ်အတၢ်အိၣ်တအိၣ်ဒုးသ့ၣ်ညါနီၤ အံၤနီၤ, အအံၤလံာ်ဝဲ, ဘၣ်တၢ်ကွဲးပာ်အီၤန့ၣ်, အနံၣ် 60 ဘျဲၣ်အံၤ လံာ်ဝဲ, သုထံၣ်ဧါ, အအံၤကီၤလၤဝါ, အဝဲလၢပယီၤနီၤ, တမ့ၢ်လၢယတဲနါစိၤတၢ်ဘၣ်နီၤ, အအံၤ ယဖိးလီၤဂာ်အိၣ်လီၤ လၢယ feed ခံန့ၣ်, အဝဲကညီတၢ်သဘျ့မုၢ်နံၤနီၤ အဝဲလၢပယီၤကျိာ်, လၢပှၤကညီကျိာ်တဘ့ၣ်န့ၣ် ယတၢ်တအိၣ်ဘၣ်, အဝဲလံာ်တအိၣ်အံၤန့ၣ် ကဲဘူးသးခံဘ့ၣ်ညါအံၤ, အဃိန့ၣ် အဃိန့ၣ် ယအဲၣ်ဒိးရှဲပၠးက့ၤသုလၢတၢ်ဂ့ၢ်ဝဲန့ၣ် တၢ်လၢပမၤတၢ်ခဲလၢာ်အဖီခိၣ်န့ၣ် တမ့ၢ်ပမၤနါစိၤတၢ် ပတမၤတၢ်အသီက့ဘၣ်. ပဒုးအိၣ်ထီၣ်ကီၢ်သူလ့ၤ, တမ့ၢ် ပဒုးအိၣ်ထီၣ်ကီၢ်သူလ့ၤအသီတမ့ၢ်ဘၣ်. တၢ်လၢကီၢ်သူလ့ၤန့ၣ် လၢညါပယီၤတစး KNU လက်နက်ကိုင်အဖွဲ့ ဘၣ်. အခဲအံၤပယီၤကစးဝဲ KNU လက်နက်ကိုင်အဖွဲ့ လီၤ. လၢညါန့ၣ်ထံကီၢ်ပယီၤန့ၣ် ဟဲတုၤလၢနသဝီန့ၣ် သံကွၢ်နၤကီၢ်သူလ့ၤ, ခါဖဲန့ၣ်ဝဲပပၢ်ကဲကီၢ်သူလ့ၤ. ဖဲဒုတိယလါစ့ၣ်ဆၢကတီၢ်န့ၣ် ပပၢ်မနုၤသ့ၣ်ကဲကီၢ်သူလ့ၤ, ဒီးပှၤတကျါန့ၣ် အစုချ့မး, နမၤတဘၣ်တဘၣ်ဒုး နကိးတမှံ ဒၣ်ရဲၣ်ဒၣ်ရဲၣ်လီၤ. ပဝဲမ့မ့ၢ်ခဲကနံၣ် ပတမၤတၢ်ဒ်န့ၣ်ဘၣ်. အဃိန့ၣ် ယအဲၣ်ဒိးတဲသု, ပမၤတၢ်ကယီဒီဖိလီၤ. ပသုးဖုၣ်သုးထီတၢ်လီၤ. ပဆိကမိၣ်ထံဆိကမိၣ်ဆးတၢ်လီၤ. အဃိန့ၣ် မ်ပသု ပတဟးတဲနါစိၤပကီၢ်တဂ့ၤ. ပမ့ၢ်တဲနါစိၤပကီၢ်လီၤဂာ်ဒ်သိးဒီး ပတကျၢတကျုၢ်ဒီး ပှၤမ့ၢ်ရှဲပၠးက့ၤဘၣ်တၢ်ဂ့ၢ်သ့ၣ်တဖၣ်အံၤဒုး အိၣ်ဒၣ်ပကစၢ်ကမဲာ်ဆှးလီၤက့ၤပသးလီၤ. ပမ့ၢ်တမဲာ်ဆှးလီၤပသးအီၤဒီး ပှၤလၢအတမဲာ်ဆှးလီၤသးဘၣ်န့ၣ် အိၣ်ဒၣ် မ့ၢ်တဲဒီးကရၢဒီး အိၣ်ဒၣ်ဆၣ်ဖိကီၢ်ဖိလီၤမး. အဝဲန့ၣ်မဲာ်ဆှးလီၤသးတသ့ဘၣ် ဆၣ်ဖိကီၢ်ဖိဒီး ယအဲၣ်ဒိးတဲယၤန့ၣ်. အဃိန့ၣ် လၢမုၢ်တဟါညါအံၤ တၢ်ရှဲပၠးအဖီခိၣ်န့ၣ်ဒီး လံာ် အဝဲတၢ်ကစီၣ်တဘ့ၣ်အံၤ ရှဲဘၣ်မ့ၢ်အါ, သုကနၣ်, မ့ၢ်ကဲဘျုးလၢသုဂီၢ်ဒီးရှဲ, ဆှၢန့ၢ်လိာ်သး ဒုးနၢ်ဟူလိာ်သး, ဝံၤဒီးလၢ ယ feed ပူၤန့ၣ်ဒီး လဲၤလူၤကွၢ်လီၤဖဲဘၣ်န့ၣ်, အိၣ်လီၤယဖိးလီၤဂာ် လၢပှၤကညီကျိာ်အိၣ် ပယီၤကျိာ်အိၣ်, ဝံၤဒီးလၢ သရၣ်မုၣ်ကညီဖီ, သရၣ်မုၣ်ကညီဖီန့ၣ် တမ့ၢ်သရၣ်မုၣ်ကညီဖီလၢ သုးက့ယဲၢ်သရၣ်မုၣ်ကညီဖီတမ့ၢ်ဘၣ်နီၤ. အဝဲအံၤန့ၣ်လၢပတၢ်ဒီသဒၢ ဝဲၤကျိၤတကပၤ, ပသရၣ်မုၣ်ကညီဖီ, မ့ၢ်ပှၤအိၣ်ခဲးတပူၤဃီဒီးယၤ, ဖဲနိၣ်ဖိလီၤ. အဃိန့ၣ် အဝဲပာ်လီၤဝဲခဲလၢာ်လီၤ. အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်. အဃိန့ၣ် မ်ပသုတဟးတဲနါစိၤနါကျါပကီၢ်ဒီး ပကဟးဆိၣ်တမှံကြီပှၤသူၣ်က့သးပှၢ်တဂ့ၤ, ယအဲၣ်ဒိးတဲ ပခိၣ်ပနၢ်တဂ့ၤ. ပှၤတဂၤလၢအတဲတၢ်န့ၣ် တမ့ၢ်ပှၤဖိသၣ်ထါမဒါဒ်သိးနၤယၤတမ့ၢ်ဘၣ်. အဝဲမ့ၢ်စ့ၢ်ကီးတဘျီခါကီၢ်သူလ့ၤ တၢ်ဖိသရၣ်ဒီတဂၤစ့ၢ်ကီး, လၢခံက့ၤဒီး ကဲထီၣ်က့ၤသရၣ်ဒိၣ် လၢထံချၢကီၢ်ချၢ, ဒီးခဲအံၤဒီး ခဲအံၤစ့ၢ်ကီး ပအိးထီၣ်ကဒါက့ၤကီၢ်သူလ့ၤ, ဒီးအဝဲ ဘၣ်ဟံးမူဟံးဒါလၢဘူၣ်ဘါ တကပၤန့ၣ်လီၤ. အဃိန့ၣ် ယအဲၣ်ဒိးဒုးနၢ်ဟူဘၣ်သု, ဒီးယအဲၣ်ဒိးဒုးသ့ၣ်ညါသုဒ်န့ၣ်လီၤ. အါန့ၢ်န့ၣ်န့ၣ် ပဝဲပှၤကညီဖိသ့ၣ်တဖၣ်အံၤန့ၣ် ပလီၤထွံလီၤယွၤလၢတၢ်လံၣ်တၢ်လီ တၢ်ကဘျံးကဘျၣ် ဒုၣ်ဒါအံၤန့ၣ် ကူၣ်တရံးဘၣ်ဒ်လဲၣ်. ဒုၣ်ဒါအံၤန့ၣ် ဒ်သိးပကလီၤဖးအဂီၢ်န့ၣ် အဝဲသူဝဲအမျိုးမျိုးလီၤ. မၤဝဲကလုာ်ကလုာ်လီၤ. မၤဝဲကလုာ်ကလုာ်လီၤ မၤသံပှၤကိးမုၢ်နံၤဒဲး တကးဒံးဘၣ်န့ၣ် အခဲအံၤတမၤသံလၢပဝဲပှၤကညီဖိဒၣ်လဲာ်လၢၤဘၣ်. ကီၢ်ပယီၤဒီဘ့ၣ် တအိၣ်ပှၤကလုာ်ဘၣ်မၤမၤလီၤ, တအိၣ်ကလုာ်ဘၣ်မၤမၤလီၤ. အဃိန့ၣ် မၤဝဲခဲလၢာ်လီၤ. အဃိန့ၣ် မ့ၢ်တၢ်လၢအလီၤသးအုးဖးဒိၣ်တခါ လၢပဝဲပှၤကီၢ်ပယီၤဖိအဂီၢ်, အခဲကနံၣ်အံၤလၢ မကွေးတိုင်းန့ၣ် ကၠိလွံၢ်ဖျၢၣ် အဝဲသ့ၣ်လဲၤစူးလီၤတံၢ်ဝဲဒီးကဘီယူၤန့ၣ် ပှၤသုးဖိတအိၣ်နီတဂၤဘၣ်ဖဲန့ၣ်, PDF တအိၣ်နီတဂၤဘၣ်. ကၠိလွံၢ်ဖျၢၣ်န့ၣ် အဝဲတကျိၤတံၢ်လီၤဝဲထံၣ်ပြးပြးပြးန့ၣ် သံဝဲဖိဒံဖိသၣ်, ဖိသၣ်လၢအတၢ်ကမၣ်တအိၣ်ဘၣ်န့ၣ် သံဝဲဒီဒူၣ်ဒီထၢန့ၣ်, အဃိန့ၣ် ဖဲဘၣ်န့ၣ် နကွၢ်လီၤ နသးဘၣ်ဒိ နာ်က့နမၤတဘၣ်နီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယပှၤကလုာ်ဒ်န့ၣ်လီၤ. လၢပယီၤကျိာ်ဒီးယတတဲဘၣ်နီၤ. ခံမံၤတမံၤ ပလီၤကီက့ၤပထံပကီၢ်ဧါ, မ့တမ့ၢ်ပအဲၣ်ဒိးမၤသကိးတၢ်ဒီးဒုၣ်ဒါ, ပမ့ၢ်အဲၣ်ဒိးမၤသကိးတၢ်ဒီးဒုၣ်ဒါန့ၣ် ပလဲၤသ့ပမၤသ့, သနာ်က့န့ၣ် ထူတကျးသ့ၣ်ဒ့တဂ့ၤ. သုထူတကျးသ့ၣ်ဒ့သ့ၣ်ဒ့ကၢ်န့ၢ်သု, ယအဲၣ်ဒိးတဲ, သုထူတကျးသ့ၣ်ဒ့ဒုး သ့ၣ်ဒ့ကၢ်န့ၢ်သုလီၤ. သ့ၣ်ဒ့မ့ၢ်တုၤလၢကၢ်န့ၢ်သုဒုး အဝဲန့ၣ်သုကကၠီၣ်က့ၤလၢခံဒုး သုကၠီၣ်တန့ၢ်လၢၤဘၣ်. အိၣ်ဒၣ်လၢ သုကဘၣ်ကၠီၣ်လၢဟီၣ်ခိၣ်ဖီလာ်, ယအဲၣ်ဒိးတဲသုဒ်န့ၣ်လီၤ. မုၢ်မဆါတနံၤညါအံၤ ပှၤလၢအထီဒါဝဲဒၣ် ပှၤလၢအထီဒါဝဲဒၣ် KTLA ကီၢ်သူလ့ၤ, ပှၤလၢအထီဒါကီၢ်သူလ့ၤန့ၣ် ပှၤအိၣ်ဖးအါဖိညါ, ပှၤလၢအတလီၤကီကီၢ်သူလ့ၤဘၣ်န့ၣ် ပှၤအိၣ်ဖးအါဖိညါ. နာ်က့န့ၣ် မိၢ်ပၢ်ဖံဖုလၢပျၢၤန့ၣ် တဲပာ်ဝဲဒ်လဲၣ်, ပှၤကညီဖိကန့ၢ်က့ၤအထံအကီၢ်န့ၣ် လၢပှၤတမုၢ်လၢ်ဒီးပှၤတဆိကမိၣ်လီၤဆၢကတီၢ်န့ၣ် ကမၤန့ၢ်က့ၤတၢ်သဘျ့လီၤန့ၣ် အဝဲန့ၣ်မတဂၤလဲၣ်တဲဒၣ်န့ၣ် မ့ၢ်ဒၣ်ပကီၢ်ခိၣ်စီၤဘးအူကၠံ, ထံၣ်ကၠိဝဲ, သ့ၣ်ညါကၠိဝဲ, တၢ်ကမၤအသး, ပှၤလၢ တမုၢ်လၢ်လၢကီၢ်သူလ့ၤဘၣ်န့ၣ် ကီၢ်သူလ့ၤန့ၣ် ကန့ၢ်က့ၤန့ၣ်, တုၤလၢပှၤကမၤန့ၢ်က့ၤကီၢ်သူလ့ၤန့ၣ် ပှၤတအါဘၣ်, ပှၤစှၤလီၤ. အဃိန့ၣ်လၢ DC တနံၤန့ၣ် ယတဲလီၤလံ, ပှၤကညီအိၣ် 14 ကကွဲၢ်ဘျဲၣ်အံၤ ဘၣ်မနုၤလၢ အဟဲလၢ DC ထဲ ပှၤကညီအကယၤပူၤလဲၣ်နီၤ. သနာ်က့ပမ့ၢ်ကွၢ်က့ၤလၢလံာ်ထီၣ်, လံာ်စံးဘျုးစံးထီၣ်တရၢ, လံာ်ဟ့ၣ်ယုၢ်တရၢထီၣ်ဒီး, ယဆိကမိၣ်န့ၣ် ပှၤကညီကအိၣ်ဂၤသၢနီၤ, လၢကလး, လၢကလး လၢကလီၢ်ဒုးကအိၣ်မးမး, community တဖုဒီးတဖု, ကီၢ်ပူၤကီၢ်ချၢ, လၢဒဲကဝီၤမတၤနီၤ, တနီၤလၢပာ်ဖျါသးတဘူၣ်ဘၣ်ဒီးကအိၣ်ဝဲတနီၤ, မ့မ့ၢ်ကသိးသုးက့ဃုန့ၣ် ပာ်ဖျါသးတဘူၣ်ဘၣ်အိၣ်အါမး. အဃိန့ၣ် ယပလၢၢ်ဝဲန့ၣ်, အဃိန့ၣ် ဒ်လဲၣ်ဒ်လဲၣ်ဂ့ၤတဘၣ်နီတမံၤဘၣ်. တၢ်လၢတၢ်ဃူတၢ်ဖိးန့ၣ်, တၢ်ဃူတၢ်ဖိးစံးတၢ်န့ၣ်, တဂၤဒီးတဂၤ, ပကဘၣ်သ့ဆီၣ်လီၤသကိးပသး. တဂၤဒီးတဂၤ ပမ့ၢ်တသ့ဆီၣ်လီၤပသးဘၣ်န့ၣ်, နမ့ၢ်ဖ့ၣ်ဆၢဒုး နဖ့ၣ်ဆၢယၤဖ့ၣ်ဆၢဒုး တဲလီၤ. အဝဲန့ၣ်ဒုး, အဃိန့ၣ် ယအဲၣ်ဒိးတဲဘၣ်ဟူသုဒ်န့ၣ်လီၤ. ပမ့ၢ်လီၤကီတၢ်ဃူတၢ်ဖိး, ဒီးပမ့ၢ်လီၤကီက့ၤပထံသဘျ့ကီၢ်သဘျ့န့ၣ်, တဂၤဒီးတဂၤန့ၣ် နၢ်ပၢၢ်လိာ်သး, ဒီးဆီၣ်လီၤသကိးသးအဂၤစဲးဂၤစဲး, ဒီးကတိၤဘၣ်ဂီၢ်လီၤက့ၤသးတၢ်ဂၤစဲးဂၤစဲး, ဘၣ်ဂီၢ်လီၤ. အခဲအံၤ ပမ့ၢ်ကနၣ်လၢ စံလ့ၣ်, စံလ့ၣ်တဲထီၣ်တၢ်အီၤဒီး အဝဲသ့ၣ်န့ၣ် တယၢၤထီၣ်ဘၣ် KTLA အဃိန့ၣ် သးတအိၣ် KTLA ဘၣ်. ယၢၤထီၣ်တၢ်ကရၢကရိလၢအဂၤလီၤ. တၢ်ကရၢကရိလၢအဂၤန့ၣ် ဝဲဒုးပတတဲလၢၤဘၣ်နီၤ. တၢ်ကရၢကရိလၢအဂၤဒုးသုသ့ၣ်ညါလီၤဧါ. မုၢ်မဆါတနံၤညါအံၤ ပှၤမံၤဟူထီၣ်သါလီၤပိၢ်တထူၣ်ပိၢ်တထီၣ်ဒုး တုၤလၢအမဲရကၤ ပဒိၣ်ပပှၢ်ရၢသ့ၣ်ညါထွဲ တကဲတကီလၢၤဘၣ်ဒုဒီး သုဒွးကဘၣ်လီၤနီၤ. အဃိန့ၣ် ပဝဲပ KTLA ပှၤမ့ၢ်တသရီပှၤလၢပှၤသရီပှၤန့ၣ် အဝဲမ့ၢ်တၢ်လၢအဂ့ၤကတၢၢ် ဒီးကစၢ်ယွၤကတဲာ်ကတီၤတၢ်ဒ်န့ၣ်လီၤ. အဃိန့ၣ် ပဘၣ်သးဆံးသးဂီၤလီၤတအိၣ်ဘၣ်. အဃိန့ၣ် ယအဲၣ်ဒိးတဲသုဒ်န့ၣ်လီၤ. ပှၤလၢအသးဟ့ကီၢ်သူလ့ၤန့ၣ် အဝဲန့ၣ်မ့ၢ်ဒၣ်ကီၢ်သူလ့ၤဖိအဒုၣ်ဒါလီၤန့ၣ် အဝဲဒၣ် လံာ်စီဆှံပူၤပာ်ဖျါစ့ၢ်ကီး စီၤကံဒိၣ်လဲၤဒုးတၢ်ဆၢကတီၢ် ဒီးဖဲဘၣ်န့ၣ်ထံၣ်ဝဲဒၣ် ပှၤကလုာ်ဂၤတဂၤ ဒီးဟဲလၢအသ့ၣ်ဝဲသိးကျါ ဒီးသံကွၢ်ဝဲ, နကမၤသကိးတၢ်ဒီးပှၤဧါ, နကလဲၤသကိးတၢ်ဒီးပှၤဧါ, နမ့ၢ်တလဲၤသကိးတၢ်ဒီးပှၤဘၣ်န့ၣ် နၤန့ၣ်မ့ၢ်ပဒုၣ်ပဒါလီၤန့ၣ်, အဝဲတဲဝဲထံၣ်လီၤဖဲဘၣ်န့ၣ်, တသံကွၢ်တၢ်ဃၣ်ဃၢၤဘၣ်. ဒ်န့ၣ်စ့ၢ်ကီး ပဝဲဒၣ်ကီၢ်သူလ့ၤသ့ၣ်တဖၣ်, ပှၤလၢအသးဟ့ကီၢ်သူလ့ၤ, ဒီးတမိၣ်သးနၢ်ဟူကီၢ်သူလ့ၤဘၣ်န့ၣ်, အဝဲန့ၣ် ကီၢ်သူလ့ၤဖိသ့ၣ်တဖၣ်အဒုၣ်အဒါ, ကီၢ်သူလ့ၤဖိသ့ၣ်တဖၣ်မ့ၢ်တသ့ၣ်ညါအဒုၣ်အဒါလၢပှၤဝဲန့ၣ်ဘၣ်န့ၣ်, အဝဲန့ၣ် အမုၢ်ကလီၤနုာ်လၢပှၤဝဲန့ၣ် အတၢ်ရဲၣ်တၢ်ကျဲၤပူၤလီၤန့ၣ်, ယအဲၣ်ဒိးတဲဒ်န့ၣ်လီၤ. အဃိန့ၣ် အခဲအံၤ တချုးပလဲၤဟံၣ်ဝါဒံးဘၣ်, ဖဲတၢ်ဘိးဘၣ်ရၤလီၤဆၢကတီၢ်ဒီး NUG ဒီး KNU သ့ၣ်တဖၣ်အိၣ်ဒီးတၢ်ကိၢ်သူၣ်ဂီၤသး ဒိၣ်မး ဒိၣ်ဒိၣ်ကလဲာ်လဲာ်အဃိန့ၣ် အဝဲသ့ၣ်န့ၣ် ဆှၢအီၤဝဲဒၣ်ခၢၣ်စးလၢကဟဲဝဲလၢဟံၣ်ဝါ, ဒီးဟဲဝဲလီၤ. ဟဲဝဲဘျီန့ၣ်တဲဝဲဒ်လဲၣ်. ဟဲဝဲဘျီန့ၣ်တဲဝဲဒၣ်လၢ ကီၢ်ပယီၤပူၤ ပှၤဖီၣ်တၢ်စုကဝဲၤ ပှၤထီဒါသုးမီၤစိရိၤအံၤန့ၣ် ပှၤလၢအဂံၢ်ဆူၣ်ကတၢၢ်န့ၣ် မ့ၢ်ဒၣ် NUG ဒီး PDF ဖိလီၤ. ခီဖျိလၢပ PDF ဖိန့ၣ် အိၣ်ဝဲဒၣ်တၢ်ယံဘီ ပှဲၤကယၤလဲၣ် 300 ဘျဲၣ်, တစှၤဘၣ် တၢ် 300 ဘျဲၣ်အံၤ အဝဲသ့ၣ်တဲဝဲဒ်န့ၣ်, အဃိန့ၣ်ပာ်ဖျါဝဲ, အဃိန့ၣ်ခဲအံၤန့ၣ် ပမၤနၢၤတၢ်တၢ်လီၢ်ဒီဒူၣ်လီၤ. အဝဲလဲၤအိၣ်ဃံလီၤမဲာ်ယၤအံၤ, အနီၢ်ကီၢ်န့ၣ် တၢ်ဂ့ၢ်ဝဲအံၤန့ၣ် လဲၤဘျးစဲသးလၢ ပကီၢ်ခိၣ်စီၤဘးအူကၠံဃ့ထီၣ်ကီၢ်, ကီၢ်သူလ့ၤဆၢကတီၢ်န့ၣ် ပှၤပတုာ်အီၤဒ်လဲၣ်, နကီၢ်ပူၤန့ၣ် အိၣ်ထဲကလုာ်ဒူၣ်လီၤ, နကမၤထဲနၤတဒူၣ်န့ၣ်တသ့ဘၣ်. ဖဲဘၣ်န့ၣ်န့ၣ် အောင်ဆန်းန့ၣ် သ့ၣ်ညါချုးတၢ်ဂ့ၢ်ဝဲန့ၣ်န့ၣ်, အောင်ဆန်းလဲၤလီၤနၤ, အောင်ဆန်းလဲၤဘျီ လဲၤတဲဝဲလီၤ, လဲၤဃ့ကီၢ်လီၤ. ဒီးအဲကလံးန့ၣ်ကွၢ်ဃီၤ ပှၤတဂၤအံၤဒီးလၢညါထီဒါပှၤ, ပှၤတဂၤအံၤလၢညါမၤသကိးတၢ်ဒီး Japan ဝံၤဒီးမၤထီဒါပှၤ အကလုာ်ကလုာ်လီၤ. အဃိန့ၣ် ဖဲဘၣ်န့ၣ် ပဟ့ၣ်နၤတသ့ဘၣ်. အဲကလံးန့ၣ်တဲဝဲဒ်န့ၣ်, ပဟ့ၣ်နၤတသ့ဘၣ်. ကီၢ်ဒီး ကလုာ်ဒူၣ်သ့ၣ်တဖၣ်မ့ၢ်စုမ့ၢ်တလီၤဃုာ်ဒီးနၤ ပဟ့ၣ်နၤတသ့ဘၣ်. ဖဲဘၣ်န့ၣ် အောင်ဆန်းန့ၣ် ဖဲဘၣ်န့ၣ် ဘျံးခိၣ်ဟးက့ၤ, အောင်ဆန်း ဦးနု မတၤရၢန့ၣ် ဘျံးခိၣ်ဟးက့ၤဘျီ မၤဝဲဒ်လဲၣ်, ဟးက့ၤစံဝဲဒၣ် ရခိုင်, ဟးက့ၤစံဝဲရခိုင် ဟးက့ၤစံဝဲဒၣ် အဝဲ ကၢ်သိးဒီး ဟဲက့ၤစံယိၣ်ပှၤန့ၣ်လၢဒူၣ်ညါမ့ၢ်နီၤ, အဃိန့ၣ် ဖဲဘၣ်န့ၣ်ဘျီအဝဲလဲၤကဒါ တသ့ဒံးဘၣ်, ပှၤကညီတပာ်ဘၣ်ဒုးတသ့ဘၣ်. အါတဲဝဲပှၤကညီန့ၣ် မၤသကိးတၢ်တပှၢ်လီၤ. အဝဲလဲၤလံၣ်ဝဲဒ်န့ၣ်, ပှၤကညီန့ၣ်မၤသကိးတၢ်တပှၢ်လီၤ. ပရဲၣ်ကျဲၤလိာ်သးဘၣ်လီၤ. အဃိန့ၣ် တုၤလၢအဝဲပှၤထိတဂီၤလဲၤမၤဘျီ တုၤလၢပှၤကညီ လဲၤကဒါလၢခံတဝီဒီး ပှၤတဲအီၤနဘၣ်က့ၤဃ့လၢပယီၤအိၣ်န့ၣ်လီၤ. ဘၣ်က့ၤဃ့လၢပယီၤအိၣ် နဟးက့ၤဃ့လၢပယီၤအိၣ်ဘျီ ဦးနု ထံၣ်လီၤနီတလဲၤမၤလီၤ. နမၤဘၣ်အီၤလဲၣ်. ခင်ဗျားတို့တိုင်းပြည်လိုချင်ရင် တိုက်ယူရမှာ, တိုင်းပြည်တစ်လက်မှတော့ မပေးဘူး. အဃိန့ၣ် အဝဲန့ၣ်ပယီၤ, အဃိန့ၣ် ပဒုၣ်ပဒါမီၢ်စိရိၤဝဲန့ၣ် ပှၤအၢလၢပဖီခိၣ် ထဲလဲၣ်ပှၤဂ့ၤလၢပဖီခိၣ်ထဲလဲၣ်န့ၣ် မုၢ်မဆါတနံၤညါပှၤခွဲးဆီတန့ၢ်နီတဂၤဘၣ်. အခဲအံၤန့ၣ် ပှၤဘျၢတံၢ်လီၤဂာ်ဒီးမုၢ်ကျိၤဝဲၤကွာ်ဒီးကျိၣ်ဒီးစ့ဒီး ကသံၣ်မူၤဘှီးကယၢ်ပာ်န့ၣ် ဖိသၣ် တၢ်တခါအံၤန့ၣ် အနံၣ်အါလံပူၤဝဲနီၤ, ယတဲတစှၤလၢအဘျီလံဘၣ်. အဃိန့ၣ် အခဲအံၤဖျါထီၣ် ဂီၤထီၣ်ကယၢ်ပာ်လီၤ. အဃိန့ၣ် တၢ်လၢတၢ်တတီတလိၤဒီးတၢ်တဂ့ၤတဘၣ်သ့ၣ်တဖၣ်န့ၣ် အိၣ်လီၤဘၢသ့ဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယပှၤကလုာ်သ့ၣ်တဖၣ်ဒ်န့ၣ်နီၤ. အဃိန့ၣ် ပှၤလၢအတဲနါစိၤတၢ်အိၣ်စှၤဒံစှၤဂၤဒုးတၢ်တအါဂၤဘၣ်မ့ၢ်နီၤ, ဖဲကီၢ်အမဲရကၤပူၤအိၣ်ခံဂၤသၢဂၤ လွံၢ်ဂၤဘၣ်ဒီး လၢနဲဒၣ်လၣ်န့ၣ်အိၣ်တဂၤ လၢမ့ၢ်ဖဲလဲၣ် တၢ်ပိာ်မုၣ်ပှၢ်အိၣ်တဂၤ, အဝဲတဲနါစိၤတၢ် အဒိၣ်တၢ်ဘီၣ်အုၣ်ဘီၣ်အုၣ်အိၣ်တဂၤ, ဒီးယကွၢ်လီၤအဲၣ်ယဲတၢ်မုၣ်ရၤ, အဃိန့ၣ် ဒီးဖုကစၢၢ်ဖိသၣ်ခွါပှၢ်ညါအံၤ မၤမ့ၢ်ထံဆး, မ့ၢ်တိၢ်ဒီးဖုကစၢၢ်ဒုးတကျိးဘၣ်, အဃိန့ၣ် ဟးတဲနါစိၤတၢ်တဂ့ၤ, ကလိလိနကတဲနါစိၤတၢ် ဃုသ့ၣ်ညါက့ၤလံာ်လဲၢ် လၢမိၢ်ပၢ်ဖံဖုဒါလီၤပာ်ကျဲသနူသ့ၣ်တဖၣ်, ဝံၤဒီးမၤလိအါထီၣ်က့ၤထံရူၢ်ကီၢ်သဲး မ့ၢ်အဲၣ်ဒိးမၤတၢ်လၢထံရူၢ်ကီၢ်သဲးန့ၣ်, လၢတၢ်ဂ့ၢ်အဂၤတထံၣ်ကဒီး, ယအဲၣ်ဒိးတဲပှၤတဂၤလိၤလိၤလီၤ. နါစိၤညါဖါနီၤ, အဝဲအိၣ်လၢယူရိၣ်တကပၤ, ယထံၣ်ပှၤဆှၢန့ၢ်ယၤ, ဆှၢကွံာ်ဆှၢက့ၤနၤ, ဒီးယကနၣ်နမုာ်ဘၣ်နာ်က့ ယဘၣ်ကနၣ် ပှၤတခါန့ၣ်တလီၤစၢၤအပၢ်ဘၣ်နီၤ, ပှၤတခါန့ၣ်တလီၤစၢၤအပၢ်ဘၣ်, ပှၤတခါလီၤစၢၤလၢပယီၤဃီ, ယအဲၣ်ဒိးတဲသုလိၤလိၤဖိဒ်န့ၣ်လီၤ. အဝဲဒၣ်န့ၣ် အကဲဝဲဒၣ် ထီဘိထီရီၤန့ၣ် ပှၤရၢန့ၣ် အမုၢ်လၢ်တၢ်လၢ အောင်ဆန်းစုကြည် အမုၢ်လၢ်တၢ်လၢ federal အကဲထီၣ်လိၣ်ထီၣ်တသ့ဘၣ်. အဃိန့ၣ် ယလဲၤ comment အီၤရှဲရှဲဖိလီၤ. နမ့ၢ်တနၢ်ပၢၢ်ထံရူၢ်ကီၢ်သဲးဘၣ်န့ၣ် နုာ်လီၤမၤဘျးစဲနသးဒီးထံရူၢ်ကီၢ်သဲးနီတစဲးဒီးကလုာ်ဂ့ၢ်ဝီ, အိၣ်ဒ်သိးကမျၢၢ်တဂၤ အဝဲန့ၣ်ရှဲရှဲလီၤ. အဃိန့ၣ် ယထုးထီၣ်ရၤလီၤလၢတၢ်ကစီၣ်အိၣ်ခဲပၠးလီၤ. ယသ့ၣ်ညါလံ, ပဒိၣ်မၤရှးလါဖါအဖိတရၢအံၤန့ၣ် တကျၢၤသံနီတဂၤဘၣ်. မ့ၢ်ဖျိထီၣ်ကၠိဖျိထီၣ်ကီၢ်လၢ ကမျၢၢ်ထံဖိကီၢ်ဖိ အဂံၢ်အဘါ ကဖံးပၢၤထံကဝါခိၣ်နာ်က့ no, တၢ်ကဲဘျုးက့ၤလၢအပှၤကလုာ်အဂီၢ်တအိၣ်ဘၣ်. ယအဲၣ်ဒိးတဲဒၣ်ရှဲရှဲဖိလီၤ. အဃိန့ၣ် ပှၤလၢမ့ၢ်တနၢ်ပၢၢ်ထံရူၢ်ကီၢ်သဲးဘၣ်န့ၣ် တလိၣ်နုာ်လီၤမၤၡိးသးဒီးထံရူၢ်ကီၢ်သဲးဘၣ်. ယအဲၣ်ဒိးတဲဒ်န့ၣ်လီၤ. သုမ့ၢ်မၤၡိးသးလၢထံရူၢ်ကီၢ်သဲးန့ၣ် ဃုလ့လၤဝဲ ကညီအတၢ်စံၣ်စိၤတဲစိၤ ဒီးကညီအတၢ်ကွဲးပၤသ့ၣ်တဖၣ်, မိၢ်ပၢ်ဖံဖုအတၢ်ဖံးတၢ်မၤသ့ၣ်တဖၣ်, ပလဲၤတၢ်အသီ ပမၤတၢ်အသီ ပလဲၤတၢ်တတုၤဘၣ်. အနံၣ် 70 ဂ့ၤ 100 ဂ့ၤ 1000 ဂ့ၤ ပလဲၤတၢ်တတုၤဘၣ်. ပကဘၣ်စးထီၣ်လဲၤက့ၤတၢ်ဆၢအခီၣ်ထံးလီၤ. ယအဲၣ်ဒိးတဲသုဒ်န့ၣ်လီၤ. တၢ်လၢယၤယတဲတၢ်ဂီၤဒီး ယတဲတၢ်တသ့ယဲဘၣ်. အဃိန့ၣ် ယဘၣ်ဆှီသး ယမ့ၢ်တဲတၢ်န့ၣ် အဃိန့ၣ် လၢမဟါဂီၤ ယလဲၤလၢ DC ယ schedule အိၣ်ဝဲဒၣ်လၢ ယကဘၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤကမျၢၢ် ဒီးဖဲဘၣ်န့ၣ် တချုးယတဲလီၤတၢ်ဒံးဘၣ်န့ၣ် ယတၢ်ဒီသဒၢဝဲၤကျိၤခိၣ်လဲၤလၢယချၢဃံန့ၣ် တဲယၤ နမ့ၢ်တဲတၢ်န့ၣ် တဲဘၣ်ဘျး အဝဲတဲဆါပှၤနီတဒူၣ်တဂ့ၤနီၤ တဲယၤ ဘၣ်ယိၣ်လၢပှၤကသူၣ်ထီၣ်သးဟ့ဘၣ်ဝဲကဒုး ယတဲတၢ်နီတဘၣ် ယကျ့လီၤမဲာ်တဘျီန့ၣ်လီၤ. အဃိန့ၣ် အဝဲအီၤပျံၤဝဲ, တၢ်လၢယၤအီၤပတုၤလၢယတဲတၢ်ယတပျံၤတၢ်ဘၣ်, ယအိၣ်ကယတပျံၤတၢ်ဘၣ်နီၤ တၢ်လၢယၤန့ၣ် ပယီၤဖိတဲဝဲသ့ၣ်မံၤကၠံဝဲ, လၢယသးဘီၣ်ခါလံလံလီၤ တၢ်လၢယၤန့ၣ် သ့ၣ်မံၤကၠံလီၤ, ယပာ်လီၤသးယၤန့ၣ် နာ်က့လၢကစၢ်ယွၤတၢ်ဆၢခီဖျိယၤန့ၣ် ဘၣ်ကျိတသံဘၣ်, ပယီၤခးတံၢ်ဘိးဘိးနာ်က့ တဘၣ်ဘၣ်, တစှၤဘျီဘၣ်နီၤ, အဝဲန့ၣ်ကစၢ်ယွၤတၢ်ကတဲာ်ကတီၤ, အဃိန့ၣ် ယဘၣ်မၤဒံးတၢ်လၢယပှၤကလုာ်အဂီၢ်, အနီၢ်ကီၢ်ယသးပှၢ်လံ ယမ့ၢ်တမၤတၢ်လၢယပှၤကလုာ်အဂီၢ်ဘၣ် ယအိၣ်သ့ယအီၣ်သ့, ယဟံၣ်ဖိဃီဖိတအဲၣ်ဘၣ်လၢယမၤတၢ်, ယမၤက့ၤတၢ်လၢ တၢ်ပၢၢ်ဆၢပူၤဒီးယပှၤကလုာ်အဂီၢ်န့ၣ်, ဘၣ်မတၤလဲၣ်ခဲအံၤပှၤကိး အမဲရကၤ government ရၢကိးဟ့ၣ်ယၤ retire တဘိယူၢ်ဃီလီၤ. တနံၣ်ညါဆှၢန့ၢ်ယၤလံာ်ထံၣ်ဝီလံ, ယမၤပှၤ retire ဘၣ်ယၤအံၤ, ဒီးယမၤပှၤ citizen ယဘၣ်. အခီၣ်ထံးဒုးဆိကမိၣ်သး ယကလဲၤဖံး, ယဖံးမ့ၢ်ဖျိအီၤဒီး ယလ့ၣ်ထီၣ်လ့ၣ်လူၤညီယၤန့ၣ် လဲၤဖံး citizen ဒီး ပှၤတဲလၢနလီလီၤနသးဒီး နဘၣ်စဲလီၤပၠးဘျီ, ယဆိကမိၣ်, ဒီးပှၤထံဂ့ၤ ပှၤထံဘၣ်ပှ့ၤလီၤ, ပှၤကီၢ်ဂ့ၤ ပှၤကီၢ်ဘၣ်ပှ့ၤလီၤ, တဘၣ်နီတမံၤဘၣ်. အဃိန့ၣ် ပှၤတဲလၢပှၤအိၣ်လၢ green card ပှၤကဆှၢက့ၤယၤ မ့ၢ်မတၤဒုလၢ ယထံၣ်ပှၤဆှၢက့ၤယၤလဲၣ်, ယမိၣ်သးက့ၤတကဲလၢာ်ဒီး လၢဃီဒီးကဘီယူၤလဲပှ့ၤဒိၣ်ဒီး ပှၤမ့ၢ်ဆှၢက့ၤပှၤလိၤလိၤယါအံၤဒီး ပကက့ၤဝဲတဂၤယဲၢ်, လၢဃီအိၣ်ပှၤကီၢ်ဘျဲဒီး သးပှၢ်နာ်က့ နဘၣ်အီၣ် retire ပတီၢ်လံ နဘၣ်မၤတၢ်ဒီးပှၤ 18 နံၣ်, ဒ်သိးသိးလိာ်သးလၢပံန့ၣ်န့ၣ် ပှၤ 18 နံၣ်န့ၣ် မၤတၢ်မၤ မၤဘၣ်ဝဲလဲၣ်. အဃိန့ၣ် ယအဲၣ်ဒိးတဲ အဃိန့ၣ် ပဝဲပှၤကညီဖိသ့ၣ်တဖၣ်အံၤန့ၣ် ကြၢးဘၣ်ပျီၢ်လီၤက့ၤပသး, လၢတၢ်ခဲလၢာ်ခဲလၢာ် လၢပကတိၤတၢ်ခဲလၢာ်ခဲလၢာ်အဖီခိၣ်န့ၣ် ကတိၤအီၤတၢ်ဃူတၢ်ဖိး, ကတိၤအီၤတၢ်အဲၣ်တၢ်ကွံ. အဃိန့ၣ်ထီဘိန့ၣ်ယတဲလီၤ, ဖဲတၢ်သးက့ၣ်အိၣ်လီၢ်န့ၣ် တၢ်မဲအ့ၣ်စဃံး တၢ်ဟီၣ်တၢ်ယၢၤ တၢ်သံတၢ်ပှၢ် တၢ်သူၣ်အုးသးအုး အိၣ်ဖဲန့ၣ်ခဲလၢာ်လီၤ, အိၣ်ဖှိၣ်ဖဲန့ၣ်ခဲလၢာ်လီၤ, အိၣ်ခဲလၢာ်လီၤ လံာ်စီဆှံန့ၣ်နီၤ. အဃိန့ၣ် တၢ်သ့ၣ်တဖၣ်န့ၣ် ဘၣ်တဃဲၤလီၤသး အဃိန့ၣ်ကြၢးပဘၣ်သ့ၣ်ညါမးနီၤ တၢ်ရၢန့ၣ် ယလဲၤနိ စဲး ဆဲး မတၤလဲၣ် ယဖးတဘၣ်လဲၣ် နနီၣ်ဒံးဧါ အဖးတဘၣ်လၢနၤလံဘျီ တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီဒုးတအိၣ်လၢအအါလၢၤဘၣ်နီၤ အိၣ်ဒၣ်တၢ်န့ၣ်လီၤ ယအဲၣ်ဒိးရှဲပၠးက့ၤပှၤသ့ၣ်တဖၣ်န့ၣ် ပှၤလၢအတဲနါစိၤတၢ်သ့ၣ်တဖၣ်မး သုက့ၤကွၢ်က့ၤဖဲယ fake ခံန့ၣ် သုထံၣ်လီၤ ဖဲဘၣ်န့ၣ်အိၣ်ခဲလၢာ်လီၤ. အဃိန့ၣ် မ့မ့ၢ်လၢ ပဖိဒိၣ်မုၣ်နါစိၤညါဖါတဲလီၤဝဲဒၣ်လၢ တၢ်ပၢၢ်ဆၢန့ၣ်မ့ၢ် တၢ်ပၢၢ်ဆၢမုၢ်နံၤန့ၣ် မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ် အိၣ်ဒီးအကံၢ်စီအထုးစီ နမ့ၢ်မၤတၢ်ပၢၢ်ဆၢမုၢ်နံၤတဘိယူၢ်ဃီန့ၣ် နပှၤကသံတဘိယူၢ်ဃီလဲၣ်. နမၤဝဲနအိၣ်လၢကီၢ်ချၢနလဲၤအိၣ်ယူၤနကိးလၢတၢ်ပၢၢ်ဆၢမုၢ်နံၤ အခီပညီအိၣ်မတၤလဲၣ်. အဃိန့ၣ် ယအဲၣ်ဒိးတဲသုကန့ၣ်လီၤ. တၢ်ပၢၢ်ဆၢန့ၣ် ပတမိၣ်သးထံၣ်လၢၤဘၣ်. တၢ်ပၢၢ်ဆၢဒုးဘၣ်အိၣ်ဒုးဘၣ်အိၣ်ဝဲ, ပဆီလီၤပဒိၣ်နာ်က့ တၢ်ပၢၢ်ဆၢဘၣ်အိၣ် ထံကီၢ်ကိးဘ့ၣ်ဒဲး, ယအဲၣ်ဒိးတဲသု, ထံကီၢ်ကိးဘ့ၣ်ဒဲးအိၣ်ဒီးတၢ်ပၢၢ်ဆၢလီၤ. အိၣ်ဒီးသုးမုၢ်သံၣ်ဘိလီၤ. လၢကဘၣ်ဒီသဒၢက့ၤအပှၤကလုာ်ဒီးအထံကီၢ်အဂီၢ်န့ၣ်, အဃိန့ၣ် တၢ်ပၢၢ်ဆၢ, ပှၤမ့ၢ်ဟဲမၤနၤဒုးနဘၣ်ပၢၢ်ဆၢလီၤ. နကွၢ်ကဒီး အဝဲကီဒုန့ၣ် အခဲအံၤပၢၢ်လီၤသး, အဝဲ India ဒီး Pakistan န့ၣ် ကီၢ်တဘျံးလီၤသး ဘၣ်ပၢၢ်ဆၢဝဲနထံၣ်ဧါ. ကွၢ်လဲၤတကျိၤနၤ နတကျိၤဘၣ်ဘၣ်, နကဲပှၤကုၢ်ကဲဝဲလဲၣ်. တၢ်ပၢၢ်ဆၢန့ၣ်ဘၣ်အိၣ် သနာ်က့န့ၣ် တမ့ၢ်လၢပှၤကမၤလီၤမၢ်ဝဲတၢ်ပၢၢ်ဆၢ တမ့ၢ်ဘၣ်. တၢ်ထိၣ်ကဆှၣ်လီၤတၢ်ပၢၢ်ဆၢန့ၣ် နဒုးလဲၤလိၤ နသံလဲၤလိၤ, အနံၣ် 70 ဘျဲၣ်အံၤ သံလဲၤလိၤ, ပဝဲပပၢ်သံလၢတၢ်ပၢၢ်ဆၢပူၤ, ပပုၢ်သံလၢတၢ်ပၢၢ်ဆၢပူၤ, ပဖိခွါဒၣ်လဲာ်သံလၢတၢ်ပၢၢ်ဆၢပူၤဝဲ, ပကစၢ်ဒၣ်လဲာ်ဂၢ်သူၣ်ဂၢ်ကၠီၤလၢတၢ်ပၢၢ်ဆၢပူၤဝဲ, အန့ၣ်ပဆွေမျိုးသံလၢတၢ်ပၢၢ်ဆၢဒီဒူၣ်ဝဲ, တမုၢ်တခွါ, မုၢ်ဂၤဖါတံၢ်, ယဖါတံၢ် Rosemary လဲၤသံလၢထံကဆီမဲတၢ်ဒုး, ယတခွါ သုးခိၣ်လၢၢ်ဖီသံလၢ ဝါခးတၢ်ဒုး ဝါခးလီၤန့ၣ် သုးခိၣ်လၢၢ်ဖီသံဝဲဘၣ်န့ၣ်လီၤ. အိၣ်ဒီဒူၣ်ဒံး, ဘၣ်ယဲၤထီၣ်ပၠးသုဧါ, ဆွေမျိုးအိၣ်ထဲသုးလီၤ. နာ်က့အိၣ်ဒီးအမၤကျဲအိၣ်တမၤကျဲအိၣ် ဆွေမျိုးဒီးယတဲလၢအဂ့ၢ်တဘူၣ်ဘၣ်. အဃိန့ၣ် ကွၢ် ကွၢ်ကၢ်သိးယမုၢ်ဂၤဒိၣ်မတၤဖိရၢန့ၣ် သံလၢတၢ်ပၢၢ်ဆၢပူၤ သံထိၣ်ကီးကိတဂၤ သံလၢ ဝဲကၠီဒုတဂၤ သံခံဂၤသၢဂၤညါ လၢဒုၣ်ဒါစုန့ၣ် လၢယမိၢ်ထံးတကပၤဒီးသံဒီဒူၣ်ယံၤ အဃိန့ၣ် တၢ်သ့ၣ်တဖၣ်န့ၣ် ပဂံၢ်ထီၣ်တဘူၣ်ဘၣ် ပဆိကမိၣ်ထီၣ်တဘူၣ်ဘၣ်. အဃိန့ၣ် သုမ့ၢ်မၤတၢ်ပၢၢ်ဆၢန့ၣ် အိၣ်ဒီးတၢ်ပၢၢ်ဆၢကံၢ်ကၠီ, သုမ့ၢ်သုပှၤကလုာ်န့ၣ် အိၣ်ဒီးတၢ်သူၣ်ကညီၤသးကညီၤသုပှၤကလုာ် ယအဲၣ်ဒိးတဲန့ၣ် အအံၤဒီးသီၣ်တယူၤကီးလဲလဲဒီး နကွၢ်ဒီးတမၤတၢ်နီတမံၤယဲဘၣ် မူၤထီၣ်ဘျီတဲနၢ်စူၤတၢ်ဖးဖး စံးခီနၤန့ၣ် အိၣ်တနီၤ ယကွၢ်ဃီၤတဘျီလီၤ. မ့ၢ်ဘၣ်ဒ်သိးလၢယပၢ်စူၤမတၤဒုး သုတၢ်န့ၣ်ဒုး သုကျဲကတၢၢ်ဟုသးလၢာ်လါထး အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ပဝဲဒၣ်ပပှၤကညီဖိအံၤန့ၣ် ခီဖျိလၢ ပတၢ်ကူၣ်ဘၣ်ကူၣ်သ့ဆံးစှၤ ဒီးတချုးပှၤခံဘၣ်အဃိ ပှၤလံၣ်အီၣ်ပှၤလီပှၤန့ၢ်တဘိယူၢ်ဃီလီၤ. ဘၣ်မနုၤလၢပတၢ်ကူၣ်ဘၣ်ကူၣ်သ့ဆံးစှၤလဲၣ်. ယကတဲသု စးနဖး စးမတၣ် စ့ၣ်စးရံဒၣ်ပျဲၢ် နၢ်ပၢၢ်ဧါ. နီၣ်ဂံၢ်တၢန့ၣ် စးနဖး မိၢ်ပၢ်ဖံဖုလၢညါန့ၣ် ဖးလံာ်ဖးလဲၢ်တချုးဘၣ်. ဘၣ်မၤန့ၢ်ပှၤတၢ်မၤ ဘၣ်မၤန့ၢ်ဒုၣ်ဒါသ့ၣ်တဖၣ်တၢ်မၤ, ပှၤမၤကိၢ်မၤဂီၤသ့ၣ်ဝဲ, နီၣ်ဂံၢ်တၢဝဲန့ၣ် ခီဖျိလၢကွၢ်လံာ်ကွၢ်လဲၢ်တချုးဘၣ်န့ၣ် လီၤတိၢ်လၢပှၤလီၢ်ခံယၤန့ၣ် လၢခံတစိၤဒီး စးနဖး စးမတၣ်နီၤ, စးမတၣ်န့ၣ် စးထီၣ်မၤဝဲဒၣ်ဖဲလဲၣ်, စးထီၣ်နာ်က့န့ၣ် ဒီးၡီလီၤ လၢအစီၤပၤစိၤန့ၣ် တုၤလၢ ဝဲကၠီဒုန့ၣ် စးထီၣ်မၤဖဲဖၠၣ်လ့ဖၠၣ်န့ၣ် အဝဲန့ၣ် ကလုာ်ဒူၣ်ဖိသ့ၣ်တဖၣ်န့ၣ် စးမတၣ် တထံၣ်ဃီန့ၣ်ဖဲဝဲန့ၣ်န့ၣ် အဝဲသ့ၣ်ပံးသံဝဲကၠိရၢန့ၣ် လၢဒူလၢသဝီန့ၣ် တဒုးအိၣ်ဝဲကၠိဘၣ် ဒီးဒုးလဲၤအိၣ်ဝဲကၠိထံၣ်ဃီလၢဝ့ၢ်တကူၣ်ဘီလမျဲၢ် ဖၣ်အၣ် ကီၢ်ကရံးကၠဲစ့ကၠံမး နလဲၤတုၤဧါ ပှၤအိၣ်လၢတီခိၣ်တီနၢ်ရၢ ဒီးကျိဒိၣ်စ့ဒိၣ် နကဘၣ်လဲၤငါ အိၣ်ဒီးပှၤဟံၣ်ပှၤဃီ နကဘၣ်လဲၤငါ ကၠီဒုဒီးတၢ်န့ၣ် နမၤန့ၢ်ဝဲလဲၣ်. ထံကဖါတံၢ်ရိးစမီနံၣ်န့ၣ် လဲၤအိၣ်ဝဲလၢကီၢ်ကရံးန့ၣ် တနံၣ်တနံၣ်လၢာ်တစှၤဒီး အဃိန့ၣ် ဒုၣ်ဒါန့ၣ်မၤဝဲဒ်န့ၣ် အဝဲန့ၣ်စးမတၣ် ခဲအံၤတစိၤဒီးမၤသးဒ်လဲၣ် OK လီၤမ့ၢ်ဧါ. တထံၣ်လၢဃီတုၤလၢပှၤမၤလီၤ agreement ceasefire ဘျီ ဆှၢထီၣ်ကၠိကၠီ ဆှၢထီၣ်ဝဲကၠီဒုယဝဲကၠီ သိၣ်လိဝဲဒၣ်လၢပယီၤ history လဲလဲလီၤတယၤ ဝံၤဒီးဖဲဘၣ်န့ၣ် မၤဝဲဒ်လဲၣ်န့ၣ် ဒ်သိး ပှၤကၠိဖိသ့ၣ်တဖၣ် သုတကျၢၤတကျုၢ်တဂ့ၤန့ၣ် ဒ်သိးသုတသ့လံာ်သ့လဲၢ်န့ၣ် သြီလီၤဒီးကသံၣ်ကသ့ၣ်န့ၣ် ဒီး crack ဧါ ဒီးကသံၣ်ကသ့ၣ်ဧါ ဒီးမတၤလဲၣ်ဖဲဘၣ်န့ၣ် တလံပာ်လီၤယၤ လဲၤခးပယီၤ တနီၤလဲၤခးပယီၤတဲယၤ တနီၤလဲၤခးပယီၤ တထံၣ်ပယီၤခးကြီတၢ်ကန့ၣ် ယမ့ၢ်အဘၣ်တကိးအဘၣ်မတၤယ ဒွးတဘၣ်မးတဲဝဲဖု ဘၣ်မၤကန့ၣ် အဝဲန့ၣ် အစံၣ်စးရံဒၣ်ပျဲၢ် အစံၣ်စးရံဒၣ်ပျဲၢ်ဝဲအပတီၢ်ထီမး ဆၢကတီၢ်အစံၣ်စးရံဒၣ်ပျဲၢ်တခါအံၤန့ၣ် စးထီၣ်လၢဖိသၣ် 12 နံၣ်တုၤလၢ အနံၣ် 80 အပတီၢ်န့ၣ် စံၣ်စးရံဒၣ်ပျဲၢ် ပျဲၢ်လၢကၠီ ဖိသၣ်12 နံၣ် 13 နံၣ် 14 နံၣ်ရၢန့ၣ် အခဲအံၤကသံၣ်ကသ့ၣ်တဖျၢၣ်မးယဲၢ်ပီၢ်လဲၣ် တဖျၢၣ်ယဲၢ်ပီၢ်န့ၣ် ပှ့ၤအီၣ်ခီနီတခွးတန့ၢ်ဘၣ် ခီနီတခွးတမၢ တမၢယဲၢ်ပီၢ် ကသံၣ်ကသ့ၣ်တဖျၢၣ်ယဲၢ်ပီၢ်လီၤ. အဃိန့ၣ် ဖိသၣ်ဒီးတဝံၤဝဲလဲၤကူၣ်န့ၣ်နၤ ပှၤဖိသၣ်လၢအိၣ်လၢသုးကျါဒီး အီကသံၣ်ကသ့ၣ်တသ့ဘၣ် ပှၤကျဲလီၤဒီးတၢ်ဆၢထံန့ၣ် အီနအီကအီ မူၤထီၣ်ဘျီ ဖှံကၠီၤလဲၣ် ယၤန့ၣ်မၤဝဲ လၢညါန့ၣ် တၢ်ဝဲန့ၣ် ပထံၣ်ဘၣ်လၢယိၤကျါ လၢမျီၢ်ကျါ ပှၤမၤဝဲ ပှၤမၢအီၣ်ပှၤကီၢ်ပယီၤဖိတရၢအံၤန့ၣ် ယိၤရၢမျီၢ်ရၢန့ၣ် ကျဲလီၤဒီးကသံၣ်ကသ့ၣ်ထံန့ၣ် အီလီၤဘျီ ပှ့ၤဖဲးဒီနံၤကျီဒီနံၤ တနီၣ်မ့ၢ်အီၣ်ထံဘၣ် ကန့ၣ် အဝဲန့ၣ်လဲၤတွံၢ်နီၤ အဃိန့ၣ် အစံၣ်စးရံဒၣ်ပျဲၢ် မ့မ့ၢ်လၢခိၣ်နၢ်ရၢန့ၣ်မၤဝဲဒ်လဲၣ် စးထီၣ်လၢဘိးတၢ်ဘိးမူရၢန့ၣ် ဟ့ၣ်လီၤဝဲဒၣ်ဘိးတၢ်ဘိးမူ ပှၤလၢအယၤစံၣ်ယၤဂၤရၢန့ၣ် ဟ့ၣ်လီၤဝဲထံဂီၤလၢမုၢ်ကျိၤဝဲၤကွာ် ကျိၣ်စံ ဆီၣ်သနံးဝဲလၢတၢ်ရၢန့ၣ် ကဲထီၣ်ပှၤဟးဂီၤဖိလၢကၠီဝဲန့ၣ် ကဲထီၣ်က့ၣ်စၤရံတၢ်ပျဲၢ်ကၠီ, သုမ့ၢ်တနၢ်ဖုကစၢၢ်ဘၣ်န့ၣ် လ့ၣ်လၤက့ၤလ့ၣ်လၤ, ပှၤလၢအိၣ်လၢကီၢ်ချၢသ့ၣ်တဖၣ်န့ၣ် မ့မ့ၢ်ပှၤလၢကီၢ်ပူၤဒုးသုတလိၣ်တဲလၢၤဘၣ်, သ့ၣ်ညါဝဲတကဲလၢၤဘၣ် တဲဝဲတဘူၣ်က့ၤဘၣ်, မၤဟူးသးတဘူၣ်ဘၣ်, အီၣ်တအိၣ်ဘၣ်နာ်က့တဲတဘူၣ်ဘၣ်, မၤသီၣ်သးတဘူၣ်ဘၣ်. အက့ၣ်စၤရံတၢ်ပျဲၢ်အဝဲန့ၣ်, အဃိန့ၣ် ယကတဲတဘျီကဒီး, သုဃုထုးထီၣ်သုခိၣ်သုနၢ်န့ၣ် ဘၣ်လၢပယီၤ အစိၤဒီဖးဒိၣ် ပယီၤထီၣ်လါအံၤဖးဒိၣ် လၢကယံၤပံၤန့ၣ်ပူၤဒီတဂၤညါန့ၣ်, အဃိန့ၣ် ယအဲၣ်ဒိးတဲသု ဒ်န့ၣ်လီၤ. လီၤက့ၤဆူအဖီလာ်ဒၣ်န့ၣ် အိၣ်ပှဲၤဂၤလဲၣ်န့ၣ် သုဃုသ့ၣ်ညါက့ၤဝံၤလီၤ. အဃိန့ၣ် ယကတဲသုတၢ်န့ၣ်လီၤ. အအံၤလံာ်ခံဘ့ၣ်, ယဒုးသ့ၣ်ညါက့ၤသုလံာ်ခံဘ့ၣ် သၢဘ့ၣ်မးလံာ်ဝဲ, လံာ်တဘ့ၣ်န့ၣ် အိၣ်ခံဘ့ၣ်ဝဲ, အဝဲကီၤလၤဝါကျိာ်လံာ်တဘ့ၣ်. အဃိန့ၣ် ဘၣ်ဃးလၢကညီတၢ်စံၣ်စိၤတဲစိၤဒီး တၢ်သ့ၣ်တဖၣ်န့ၣ် တၢ်တခါအံၤဒီး ဘၣ်ဒီးကဘၣ်ဟဲဒၣ်ယၤအံၤ, မ့တမ့ၢ်ဘၣ် ယဲနာ်က့တၢ် ယတတဲဖျါနီတဘျီယံၤဒီး, အဃိန့ၣ် အိၣ်ဒံးလံာ်အိၣ်တဘျုးဘ့ၣ်ဒံးလၢယထၢၣ်ပူၤန့ၣ်, ဘၣ်ဃးလၢသုးမုၢ်ဒိၣ်အတၢ်ဆီရဲၣ်ဆီကျဲၤ, သုးမုၢ်ဒိၣ်အက့ၢ်အဂီၤ, ပၢပြးအက့ၢ်အဂီၤ, တၢ်ခဲလၢာ်ခဲဆ့အိၣ်ခဲလၢာ်လီၤ. အဃိန့ၣ် မ်ပကမၤလိအါထီၣ်န့ၣ်က့ၤ တၢ်ဒီး ပကသ့ထိၣ်ဃူမၤသကိးက့ၤတၢ် ပမ့ၢ်တသ့ထိၣ်ဃူမၤသကိးတၢ်ဘၣ်ဒီး ပလဲၤတၢ်ဒ်အံၤဒုး, လီၢ်ခံကတၢၢ်န့ၣ် အနံၣ် 70 န့ၣ် တဲဒ်အနံၣ် 7000, ပှၤကညီဖိန့ၣ် ဟူးဒီးတန့ၢ်လၢၤဘၣ်အပျ့ၤန့ၣ်, အဝဲန့ၣ် ကီၢ်ကၠီၣ်တဲၣ် ကီၢ်ပယီၤ ကဘၣ်က့ၤလီၤမၢ်ခဲလၢာ်လီၤ. ကီၢ်ကၠီၣ်တဲၣ်န့ၣ် ခီဖျိလၢ ကီၢ်ကၠီၣ်တဲၣ်န့ၣ် ပာ်ဖျါထီၣ်က့ၤသး ဘူၣ်ဝဲဒၣ်ဖဲ ပသရၣ်ဒိၣ်လွဲဖီအစိၤ, ဒီးသရၣ်ဒိၣ်လွဲဖီဂဲၤလီၤဆၢကတီၢ်န့ၣ်ဒီး ကီၢ်ကၠီၣ်တဲၣ်န့ၣ် မၤဖျါထီၣ်က့ၤသးဘူၣ် ဘၣ်ဆၣ်သနာ်က့အလံာ်မဲာ်ဖျၢၣ် မၤဝဲတန့ၢ်ဘၣ်. လံာ်မဲာ်ဖျၢၣ်န့ၣ်အိၣ်လၢယိၤလီၤ. အဃိန့ၣ် ဘၣ်တၢ်ပၢတံၢ်ဂၤဝဲလၢတၢ်စိတၢ်ကမီၤဝဲန့ၣ် အနံၣ်ထဲလဲၣ်ထဲလဲၣ်န့ၣ် အဝဲန့ၣ်ပတဲလီၤတအိၣ်လၢၤဘၣ်. အဃိန့ၣ်ခဲအံၤန့ၣ် ပပှၤကညီဖိန့ၣ် ကဃူကဖိးထီၣ်အဂီၢ်န့ၣ် ဒုၣ်ဒါခံဒူၣ်လၢအမ့ၢ်ဝဲဒၣ်ကၠီၣ်တဲၣ်ဒီးပယီၤန့ၣ် ပျံၤဝဲဒိၣ်ကတၢၢ်လီၤ. ယအဲၣ်ဒိးတဲသု ပျံၤဝဲဒိၣ်ကတၢၢ်လီၤ. လံာ်တၢ်စံၣ်စိၤတဲစိၤအိၣ်ခဲလၢာ်, ပျံၤဝဲဒိၣ်ကတၢၢ်လီၤ. ဘၣ်မတၤလဲၣ် ပယီၤရၢန့ၣ် ယိၤဒိၣ်ရၢန့ၣ်နာ်က့ ယိၤရၢန့ၣ် အတမၤလီၤမၢ်ဘၣ် တၢ်စံၣ်စိၤတဲစိၤန့ၣ်အိၣ်, လၢအမၤသံပပှၤဆူၣ် သုးခိၣ်သုးနၢ် 300 လၢဝ့ၢ်ဘီကီးန့ၣ်, ဖဲပှၤလဲၤလီၤဟံးက့ၤစီၤပၤဖိဆၢကတီၢ်န့ၣ်နီၤ, တၢ်သ့ၣ်တဖၣ်န့ၣ် တမ့ၢ်တၢ်တဲမုာ်နၢ်တမ့ၢ်ဘၣ်, တၢ်ရၢန့ၣ်အိၣ်ဒီးသမိုင်း, ဝံၤဒီးစီၤပၤ ကံၢ်မဲအစီၤပၤအစၢၤသွဲၣ် စံၣ်လီၤအိၣ်က့ၤလၢပီၣ်လဲၣ်နီၣ်ထိး လၢတနီသရံၣ်တကပၤန့ၣ် တနီၤဒုးကအိၣ်ဒံး, သနာ်က့န့ၣ် ဘၣ်တဘၣ်တဖျါလၢၤဘၣ်. ဒီးတၢ်သ့ၣ်တဖၣ်န့ၣ် လၢတၢ်ပျံၤတၢ်ဖုးအဖီခိၣ်န့ၣ် ကလီၤမၢ်, သနာ်က့န့ၣ် ပှၤဃုသ့ၣ်ညါတၢ်ဒီးပှၤဃိထံတၢ်သ့ၣ်တဖၣ်န့ၣ် ဒွးဝဲလၢကအိၣ်ဒံး, နာ်က့န့ၣ် တၢ်တခါအံၤန့ၣ် ပူၤဝံၤ အနံၣ် 30 ဃၣ်ဃၣ်လံ. ယဖုတဂၤန့ၣ် အဝဲတဲသကိးတၢ်ဒီးယၤလၢတၢ်ဂ့ၢ်ဝဲန့ၣ်န့ၣ်, နာ်က့ ဖဲခဲအံၤလီၤမး ယတဲဖျါထီၣ်က့ၤကဒီး, အဃိန့ၣ် ပတၢ်န့ၣ်ကဲဝဲ တၢ်လၢအလိၣ်ဒီးပှၤတခီခဲလၢာ်လီၤ. ပလိၣ်မးနီၤ, တမ့ၢ်ပှၤလိၣ်ဘၣ် ပလိၣ်, ခီဖျိလၢပလိၣ်အဃိန့ၣ် ပဖိပလံၤရဲအ့ၣ်လိာ်တိၢ်နါလိာ်သး လၢတၢ်တဂိာ်တသီၣ်ဘၣ်အံၤ ဒီဒူၣ်ဒီထၢအါမး န့ၣ် ဘၣ်မနုၤလၢပလိၣ်လဲၣ်. မ့ၢ်ပတၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိပလိၣ်ဧါ, မ့တမ့ၢ်ဘၣ်ဒီး ပပျံၤတၢ်အဃိပလိၣ်ဧါ, မ့တမ့ၢ်ဘၣ်ဒီး ပကၢၣ်အဃိပလိၣ်ဧါ, တၢ်သ့ၣ်တဖၣ်န့ၣ်နီၤ. အဃိန့ၣ် ယအဲၣ်ဒိး တဲဒ်န့ၣ်လီၤ. အဃိန့ၣ် ကၢၣ်လၢာ်တဂ့ၤ, ဒီးပကသူအါထီၣ်က့ၤ ပတၢ်ကူၣ်ဘၣ်ကူၣ်သ့ ဒီးပကသူအါထီၣ်က့ၤ ပတၢ်ပ့ၢ်တၢ်ဆှါသ့ၣ်တဖၣ်မ့ၢ်နီၤ, ဒီးပကမၤခုမၤဆှါထီၣ်က့ၤပသးတကဲး ကိးဂၤဒဲး, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါယပှၤကလုာ်ဒ်န့ၣ်လီၤ. ပအ့ၣ်လိာ်တိၢ်နါလိာ်သးနာ်က့ တမ့ၢ်ပမၤန့ၢ်ထံမၤန့ၢ်ကီၢ်တၢ်နီတမံၤဘၣ်. အိၣ်ဒၣ်နဆိၣ်လိာ်သး ယဆိၣ်လိာ်သး အိၣ်ဒၣ်ဝဲကီဒုး, ပှၤလၢအ့ၣ်လိာ်တိၢ်နါလိာ်သးတရၢန့ၣ် ပသ့ၣ်ညါလီၤ. နကွၢ်ကၢ်သိးဒီး ဖိဒိၣ်မုၣ်နီၢ်ဖီလာ် လၢညါဝဲမ့ၢ်ပှၤလၢအဆဲးကျိးတၢ်ဒီးယၤတဂၤ တဲသကိးတၢ်မၤလီၤ. သးကက့ၤလီၤဖုကစၢၢ်ဧၢ, ယတဲအီၤက့ၤ, နက့ၤလီၤဒီးခဲမုၢ်ကီၢ် ပှၤစိာ်သွ့နၤ ကလဲၣ်ကလီၢ်ဒီးခဲမုၢ်ကီၢ် နကပာ်ပိာ်ပှၤခံဒီး နကက့ၤထီဒါက့ၤပှၤဒုး မၤတဂ့ၤယတီ. တဲကတၢၢ်ဒီး ထီဒါမးတကးဘၣ်, တဲပၠးဝဲ, မ့ၢ်ယတၢ်အဲၣ်တီအိၣ်လၢဘျံးဒိဝဲဧါ, မ့ၢ်ယက့ၤလီၤဝဲကီဒုးဧါ, ဟးတဲနါကိၤထီၣ်နကွၢ်မး, အိၣ်ဟးတဲတမူဟံးတၢ်လဲၤလဲၤ, တၢ်တကရၢန့ၣ် တၢ်တမ့ၢ်တၢ်လၢအလီၤတူာ်လီၤတဲာ်ဒီး နဟးတဲတမူဟံးတၢ်ယါန့ၣ်ဘျီဒီး ပကဝံၤဘၣ်ဆူဘၣ်န့ၣ်, အဃိန့ၣ် နာ်က့ဒီး ပကဘၣ်တဲဒ်လဲၣ် ခီဖျိလၢမုၣ်ကီၤလံၢ်ဒုးကိးထီၣ်အဝဲသ့ၣ်သူၣ်သးဒ်န့ၣ် တဘၣ်တဲဝဲဒီးတဲဒၣ်ဝဲ, အဃိန့ၣ် မုၣ်ကီၤလံၢ်ဒုး ဝဲပတပျံၤမုၣ်ကီၤလံၢ်ဘၣ် ဝဲရဲၣ်, ဒီးပတပျံၤပှၤလၢအသးဟ့ကီၢ်သူလ့ၤက့ဘၣ်. ပမ့ၢ်ပျံၤပှၤလၢအသးဟ့ကီၢ်သူလ့ၤ ပတကနၣ်ဃုာ်တၢ်နီတမံၤဘၣ်. ခီဖျိလၢပတပျံၤတၢ်ဘၣ်အဃိန့ၣ်, ခီဖျိလၢပတပျံၤထီၣ်န့ၣ်အဃိန့ၣ်, ဖဲအါဝးဒံမှဲအံၤန့ၣ် ပှၤလၢအပျံၤတၢ်သ့ၣ်တဖၣ်ဒီး ပှၤလၢအသးဟ့ကီၢ်သူလ့ၤသ့ၣ်တဖၣ် အိၣ်ဒီဒူၣ်, တကနၣ်ဃုာ်ဘၣ်တလဲၤဘၣ်. ပှၤလၢကဲဝဲမီၢ်စိရိၤမ့ၢ်အီၤလဲၣ် အပှၤ NUG အပှၤသ့ၣ်တဖၣ်န့ၣ် အိၣ်ဒီဒူၣ်ဖဲဘၣ်အံၤ, အဝဲန့ၣ်ပသမၢအလီၢ်တအိၣ်ဘၣ်. အကစၢ်မ့ၢ်တဲလိာ်သးနၤလၢယဲယၤယံၤတမၤသကိးတၢ်ဒီး မ့ၢ်အီၤလဲၣ် ယဲယၤယံၤတမၤသကိးတၢ် NUG ဘၣ်. အဝဲဟံးဂံၢ်ဟံးဘါဒီးမတၤတဂၤ, ဟံးဂံၢ်ဟံးဘါဒီး KNU, KNU မၤသကိးတၢ်ဒီးမတၤတဂၤလဲၣ်. အကရၢမိၢ်ပှၢ်မၤသကိးတၢ်န့ၣ်မတၤတဂၤလဲၣ်. နမ့ၢ်ကွၢ်လၢကွဲၤထူဝ့အီၤဒီးမၤသကိးတၢ်မ့ၢ်အီၤလဲၣ်. နကွၢ်လၢ Johnny အီၤမၤသကိးတၢ်မ့ၢ်အီၤလဲၣ်. နကွၢ်လၢသုးခိၣ်ဘီကၠီၣ်ဟဲဒီးမၤသကိးတၢ်ဒီး NUG ကလဲၤမၤယဲလဲၣ်. ရှဲလီၤမ့ၢ်ဧါ. တၢ်ရှဲန့ၣ်တၢ်န့ၣ် သုဃုဘၣ်ဧါ. သုဃုမ့ၢ်ဘၣ်ဟဲ comment လီၤဝဲယ YouTube ယဲ ယကကွၢ်ဘၣ်ဘျါ. အဃိန့ၣ် တနီၤ အိၣ်တဂၤခံဂၤမ့ၢ်ဟဲ comment အဆဲးရဲၣ်သိးဒီးပှၤလၢပှၤပှဲၤန့ၣ် တၢ်တမၤကျဲနီတဂၤဘၣ်န့ၣ် တၢ်ပသ့ၣ်ညါတကဲလၢၤယၤအဃိန့ၣ်တဲဂုာ်နမုာ်, မ့ၢ်တဲသးအ့န့ထီၣ်အံၤ အဃိန့ၣ်တၢ်ကၢၣ်တဲသး နာ်က့ပှၤတအါမး, ပှၤစှၤဂၤဒီး ပှၤစှၤဂၤဒီးနကလဲၤတူၢ်ဆူၣ်အီၤ နတူၢ်ဆူၣ်အီၤတသ့ဘၣ်. အဃိန့ၣ် ပှၤလၢအသးဟ့ကီၢ်သူလ့ၤန့ၣ် ကီၢ်သူလ့ၤဒုၣ်ဒါလီၤ အဝဲန့ၣ်ရှဲလီၤ. နကမၤသကိးတၢ်ဒီးကီၢ်သူလ့ၤဧါ, မ့မ့ၢ်နကထီဒါကီၢ်သူလ့ၤဧါ, နမ့ၢ်ထီဒါကီၢ်သူလ့ၤ ထီဒါဒူဒူ, ပာ်ဖျါထီၣ်နမဲာ်, ရှဲလီၤဘၣ်န့ၣ် OK ဝံၤဒီး အဃိန့ၣ် တၢ်သ့ၣ်တဖၣ်န့ၣ် ထၢနုာ်ဃာ်လၢခိၣ်နူာ်ဝံၤ ဖုကစၢၢ်ထီဘိတဲလီၤ, ဖုကစၢၢ်အံၤတမ့ၢ်ပှၤလၢအကူၣ်ဘၣ်ကူၣ်သ့ဘၣ်, တမ့ၢ်ပှၤ OK alright ဘၣ်. သနာ်က့န့ၣ် မၤလိန့ၢ်တၢ်လၢ တၢ်လဲၤခီဖျိလီၤအဝဲန့ၣ် ထီဘိန့ၣ် ပဝဲတက္ကသိုလ်န့ၣ် ယဖျိလၢပဝဲတက္ကသိုလ်လီၤယၤအံၤ ဟဲက့ၤဟဲဟဲထွဲန့ၣ် တဘၣ်နီတမံၤဘၣ်. မ့ၢ်တယံာ်နၢ်လီၤသးဘၣ်, ကျိဂၤခိၣ်ဂၤခိၣ်လၢကစၢ်နာ်အီၤန့ၣ် ဂီၤလီၤမဲာ်ကျိၤန့ၣ် တၢ်ခံသၢ ခွဲးတခွဲးဝံၤလီၤ. မ့ၢ်ဘူၣ်န့ၣ် တဘၢန့ၣ် ဖုကစၢၢ်အံၤသးတံၢ်, တမ့ၢ်သးတံၢ်ဖိသၣ်ဘၣ်. သ့မံၤယံၤဘၣ်အဃိသတး ရှ့ရွှေထီး ပဝဲဒၣ်မဲာ်ယူၤယဲ လၢညါသရၣ်စဲတဲယမၤဒ်လဲၣ် တဲဝဲဒၣ်လၢ နမံၤပှၢ်န့ၣ် ခီဖျိလၢကဲဝဲခိၣ်နၢ်န့ၣ် မ့ၢ်ပှၤမဲာ်ယူၤယဲ ပှၤမၢအဃိန့ၣ် ထီၣ်ဝါခိၣ်နၢ်တၢ် တၢ်ကူၣ်ဘၣ်ကူၣ်သ့ ကျၢၤနီတမံၤဘၣ်, မ့ၢ် တတူၢ်လိာ်တၢ်ဂၤန့ၣ် တၢ်ကူၣ်ဘၣ်ကူၣ်သ့တအိၣ်ဘၣ်. နာ်က့တၢ်ဖံးဖုဘၣ်ကျါ ယမ့ၢ်တွံၢ်ထီၣ်စုဒ့ကီး မ့ၢ်ပိာ်ယဂံၢ်ကပူၤအကီး, န့ၣ် အဝဲပျးလီၤ တၢ်လၢပတၢ်ကူၣ်ဘၣ်ကူၣ်သ့တအိၣ်ဘၣ်ပျးလီၤ. ပှၤလၢတၢ်ကူၣ်ဘၣ်ကူၣ်သ့အိၣ်န့ၣ် ဘၣ်ယိၣ်ဝဲလၢကသံန့ၣ် အဝဲပျံၤဝဲ, ပဝဲပတၢ်ကူၣ်ဘၣ်ကူၣ်သ့တအိၣ်ဘၣ်အံၤ ပတပျံၤတၢ်သံဘၣ်. အဃိန့ၣ်န့ၣ် ဘၣ်န နလံာ်ဘျဲၣ်ဖိတဲထးတဃ့သး, နဒီလီၢ်ပယီၤကျိာ်ဧါတန့ၢ်ဘၣ် ပှၤကညီကျိာ်ဘၣ် နမ့ၢ်ပယီၤကျိာ်ဘၣ်, ပယီၤကျိာ်ဧါသၢ ဒီးယ Facebook အံၤပယီၤကျိာ်နီၢ်ကီၢ်န့ၣ်ဒီး ဝဲနကွဲးလံာ်ဂၤ အဝဲတဝဲကဒုဒီး တၢ်ဘျုးလီၤဝဲဒၣ်. အဃိန့ၣ် ယကတဲသကိးတၢ်ဒီးသုဒု တၢ်ဂ့ၢ်ဒုးအိၣ်ဖးအါညါ သနာ်က့ တၢ်ဆၢကတီၢ်လဲၤတဘူးလံ လီၤကန့ၢ်တနၣ်ရံၣ်လီၤဒံး တဲတၢ်ဂၤခွံလါ ကန့ၣ်လီၤနီၤ အိၣ်ဆူၣ်အိၣ်ချ့ မ်တၢ်ထံတၢ်တီယွၤယကစၢ် ကဆိၣ်ဂ့ၤဘၣ်ယပှၤကလုာ် တဂၤဒီးဟံၣ်ဖိဃီဖိ မၤန့ၢ်အီၣ်ကဲ နၢၤဒုၣ်နၢၤဒါ ခါဆူညါအိၣ်ဂ့ၤဒီးပထံသဘျ့ကီၢ်သဘျ့ လၢအမ့ၢ်တၢ်စံၣ်ညီၣ်ပၢလီၤသးန့ၣ် အဝဲန့ၣ်ယမုၢ်လၢ်လၢကစၢ်ယွၤ ကကတဲာ်ကတီၤတၢ်လၢယပှၤကလုာ်အဂီၢ်သပှၢ်ကတၢၢ်န့ၣ် မ့ၢ်တၢ်ဆၢဂ့ၤဘၣ်က့ၤသုလီၤနီၤ တၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒဲး.